ကၠီကျဲးတမၤဘူၣ်တမၢယဲၢ်ပီၢ်န့ၣ် အဆၢလီၤဝဲ တဲဝဲဒၣ်န့ၣ် ကွၢ်ယမၤဘၣ်လီၤ အလၢကၠူပူၤလီၤနီၤ. တမၤဘူၣ်ဖးဒုးကန့ၢ်ဝဲဒၣ်လၢ 5 လါ 6 လါလံ ဃၣ်ဃၣ်လံနီၤ. တမၤဘူၣ်ခါအံၤဒုး အဝဲဒၣ် အအိၣ်လီၤနီၤ လီၤမၢ်ဘၣ်ဒီပုၢ်ဒီဝဲၢ်မုၢ်ဖါတံၢ်နီၤ. တမၤဘူၣ်န့ၣ် ယကဘၣ်စးထီၣ်ဟ့ၣ်လီၤလီၤ ခီဖျိလၢသုဆၢလီၤပာ်စၢၤနီၤ အဝဲဒၣ်ယနီၢ်ဖိပ့ၢ်ဟီ အတမၤဘူၣ်န့ၣ်ဟီန့ၣ် ယစံးဘျုးဘၣ်ပဒီပုၢ်ဝဲၢ်ခွါကၠီချ့နီၤ အဒၣ်ဒီးပှၤဒီးဟံၣ်ဖိဃီဖိနီၤ ဒီးမိၢ်ဒီးပၢ် ပုၢ်ဒီဝဲၢ်ခဲလၢာ်ကီးနီၤ. ဟ့ၣ်ကလဲၤတၢ်တပူၤလၢ်လၢ်နာ်က့ မၢမၤယၤအိၣ်ဒီး မၢမၤယၤဆိၣ်ဂ့ၤထီဘိလၢတၢ်အိၣ်မူပူၤန့ၣ်တက့ၢ်. ခါဆူညါခီဒီးလိၣ်ဘၣ်သးတၢ်လဲၤထီၣ်လဲၤထီ မ့ၢ်ဒၣ်သးတၢ်ပျံၤထီၣ်ဝဲဒၣ်သးခါဆူညါကွ့ၢ်ကွ့ၢ်ဒီး လၢတၢ်ခိၣ်ကၠူ မၤလၢတၢ်ကၠူခါယဲန့ၣ် လဲၤအိၣ်ဒီးကၠီလီၤတၢ် ဒိၣ်ဖုမူနၤဝဲလၢကျဲလၢအဂ့ၤ ဒိၣ်ဖုဟးလၢအခဲအံၤဒီး ဟးလၢယပုၢ်စီဖီလီၤဘုၣ်ဒီး အဝဲနၤယဲဝဲနီၤ နတဲန့ၣ်လဲၣ် သီသီ အဝဲဒိၣ်ဖုမူနၤဒ်နယီၢ်ကလံၤဘၣ်နီၤ. နဃုကၠူကျဲဘၣ်လၢၤဝဲလဲၣ်. ကျဲခုးဝဲလဲၣ်. ဒိၣ်ဖုဖီၣ်လီၤစံးဘၣ် ဒိၣ်ဖုကျဲဂ့ၤ ဒိၣ်ဖုဟးယီၤလၢကျဲတဂ့ၤပျဲဟးသီလီၤဝဲ ဟးနၤဝဲနီၤ. နီၢ်ဖိလၢရီပာ်ကွံာ် လီၤတံၢ်လီၤတံၢ် ယနီၢ်ယဟဲတရီပာ်ကွံာ်လီၤ. ကဲ ဂီၤနံၤနီၤ ဟါလၢကိးဒီပုၢ်ဒီဝဲၢ်မုၢ်ဖါတံၢ်နီၤ နံၤညါခဲအံၤန့ၣ်နီၤ ယဟဲတုၤဝဲလၢမဲာ်တဝီတီသူသး လၢယပုၢ်စီဖီလီၤဘှ့ၣ်ဝဲ ယနၢ်ဟူလၢဘုသးတအိၣ်လၢၤဘၣ်တဲဝဲ. ဘုဘှ့ၣ်ဧၢ, နအိၣ်မူန့ၣ်မးယဲနီၤ, မ့ၢ်လဲၣ်, မူကဲကဲ တဲနၢ်ဟူမးကီး, န့ၣ်ကတ့ၢ်သံမ့ၢ်အီၤဒီး, အဝဲ ဘၣ်ကၠီ, တထိၣ်ကီးအဝဲ, ဘုမး, ဟဲလၢလၢ, ဟဲလၢဂ့ၤလၢနီၤ, ဟဲလၢဂ့ၤ, ဟဲကဲယဟဲလၢဖိဒိၣ်မုၣ်တဂၤ, အပဲကဲလၢဒီးခိၣ်ဝံၤလၢာ်လံမးနီၤ, ဘၣ်လဲၣ်, လၢလိၣ်လၢ်နီၤ, တနးနီၤ, ပှၤလီၤဘှ့ၣ်ဒီးဖါတံၢ်, ပှၤဘှ့ၣ်ဆိကမိၣ်သး ဟဲမၤ အဝဲဒၣ်ကၠီတဂၤ, အဆီတမၤဘူၣ်လံအိၣ်ဖးယံာ်လံကၠီချ့, အဝဲဒၣ်တမၤဘူၣ်ခါန့ၣ် အဆၢဝဲတမၢယဲၢ်ပီၢ်လၢကယိၤဝဲ, ဆိကမိၣ်သးမၤစၢၤဝဲနၤ ဘုသးပှ့ၤထၢၣ်တဝဲ, လၢမုၢ်အဖါတံၢ်မၤစၢၤနၤမၤဟးကီးန့ၣ် လိၣ်လၢ်ဆဲးလီၤနီၤ, အဝဲအဝဲအံၤနီၤ. ဝဲနံၤနီၤ ဟါလၢကိးဒီပုၢ်ဒီဝဲၢ်မုၢ်ဖါတံၢ်နီၤ နံၤညါကဲယဟဲတုၤဝဲဒၣ်လၢယပုၢ်စီဖီလီၤဘှ့ၣ်လံနီၤ, ယပုၢ်စီဖီလီၤဘှ့ၣ်အါဒုဒီးအဝဲ ဘၣ်လၢအဝဲဒၣ် တၢ်ဂၤဟးဒီးကဲဒိၣ်ဖုဒ့မုၣ်နီၤ, ခီဖျိလၢကစၢ်ယွၤဟ့ၣ်သါယၤနီၤ, ခီဖျိယဒိၣ်ဖုအိၣ်ဒီးယၤ ယနံၤဘၣ်ဆူၣ်တလၢယမၤဒၢဖိ, ယနံၤဒိၣ်ဖုလၢယဖိမုၣ်လီၤ ကၠီဒိၣ်ဖုယၤကီလီၤအံၤ, အဝဲန့ၣ်နမံၤကဲဖိနီၤ, လီၤလးဖီမ့ၢ်ဧါ လီၤလူလီၤလးဖီနီၤ, အိၣ်ကဲလီၤ ယဝဲအိၣ်ကဲလီၤ, ဒိၣ်ဖုဒ့မုၣ်ဒၣ် မ့ၢ်မုၢ်အါထီၣ်တဂၤဒီး, ကဲနီၤ, ဝဲ နကၠီချ့အိၣ်တဂၤနီၤ, နကၠီချ့န့ၣ် အအိၣ်ဒၣ်လၢနီၣ်ဝ့နီၤ, နကၠီချ့န့ၣ်ခဲန့ၣ် အိၣ်ဝ့ၤဝီၤဝဲဖူကံၢ်ဖူက့ၤ ဟးထီၣ်တၢ်အမူ, အဝဲအီၤန့ၣ် အဝဲန့ၢ်မးလၢ Germany မုၢ်နီၤ, အဝဲခဲခါယါလဲၤအိၣ်လၢအမူလၢနီၣ်ဝ့လံနီၤ, အဆၢန့ၣ် အတမၤဘူၣ်န့ၣ် တကလး တမၢယဲၢ်ပီၢ်န့ၣ်ဖးယံာ်လံ တဲဝဲ ထံၣ်ဘၣ်လီၤဒ်ဒီးတီဝဲမုၣ်ကမဲဖိဃဲ ကီတမၤစၢၤနီၤ, အဃိန့ၣ် နၢ်ဟူမၤဟးဂီၤလၢနဟးလၢတၢ်စူၤလီၤယဲယဲဒၣ်ဒီး ဘူၣ်သူၣ်ဘူၣ်သးဖိဒီးလိၤဘၣ်ဖျၢၣ်ဖျၢၣ်ယဲနီၤ, အဃိန့ၣ်နီၤ, နပုၢ်န့ၣ် နကၠီချ့ဧၢ, အဝဲဒၣ်အံၤနီၤ နပုၢ်စီဖီလီၤဘှ့ၣ်နီၤ အဝဲအံၤနီၤ, စီဖီလီၤဘှ့ၣ်ဂၤဟီန့ၣ် ကဲမိၢ်ဒိၣ် စ့ၢ်ကီးဘၣ်ပှၤလၢဘၣ်ဟီအိၣ်လီၤကၠိတ့ယါနီၤ, အဃိန့ၣ် ကၢ်မ့ၢ်တၢ်ချံ အဝဲဒၣ်တံၤကီးလီၤ တဲဝဲဒၣ် အဝဲပှၤယကၠိပျးဘၣ်ဘၣ်လၢၤဘၣ်မးအံၤ, ပှၤယကၠိတဲ, ပှၤယကၠိတဲ, နက့ၤက့ၤခွါတထဲလၢၤဘၣ်မး ယဒၣ်နီၤ, အဃိန့ၣ် အဝဲ နဖိနီၤ လၢယဖိမုၣ်န့ၣ် လဲၤဘၣ်ဒီးထီၣ်ဟံၣ်ပူၤကဲဝဲကါလီၤန့ၣ်, တဲဒ်ကတၢၢ်ဒီးဖံဖုဖံဖံ, အဝဲနီၤ ယပုၢ်စီဖီလီၤဘှ့ၣ်ဒီးဟဲဒီးသ့ၣ်ညါသးဒီး မုၢ်ဂၤတဂၤအံၤနီၤ, မုၢ်ဂၤအံၤ ဘိးဘၣ်နၤတံၢ်လၢၤ မ့ၢ်ဘၣ်, ဘိးဘၣ်ယဲလၢကိးမုၢ်ဂၤကိးဖါတံၢ်နီၤ, တၢ်နၤအဲၣ်နၤဒီးလၢကၢ်ဒံကၢ်ဖိလီၤနီၤ, ဘၣ်ဆိၣ်ဂ့ၤလံနီၤ အဃိန့ၣ်ဒီး, အဝဲ အဃိန့ၣ် တနံၤညါခဲအံၤန့ၣ် ကၠီမၤစၢၤဝဲနၤဘုသၣ်တထၢနီၤ, နကၠီချ့နီၤ ဆၢနၤဘုသၣ်တထၢ, တၢ်ကၠီတဟီဒုး ကၠိမနုၤဒုး ကၠီနၤဒုး လၢကၠီဖဲးစံကါပာ်ယံၤနာ်က့သ့ၣ်, ကၠီတၢ်ဟီဒီး ဘၣ်အိၣ်ဃီၤဆံးယဘၣ်, လၢနလၢဟံၣ်န့ၣ် အိၣ်ဃီၤတကရၢယ့ၤ, ဒီးပှဲၤစီဒါဒံၣ်ဝ့ဒိၣ် ဒံၣ်ကျိၣ်အါ ဒံၣ်ကျိၣ်အါနၤတအၢပျးကဲကဲ, ဟဲတုၤလၢအိၣ်ဒီးကၠီနမံၤယလီၤ သးပနီၣ်သးမံၤလံ သးကဘၣ်က့ၤကးသးမိၢ်လဲၣ်ဝဲ, ဖးနၤအံၤတၢ်နၤ အဃိန့ၣ် ကၠီချ့ တိၢ်မၤဘူၣ်တမၢယဲၢ်ပီၢ်န့ၣ် ဆၢလီၤဝဲ တဲဝဲဒၣ်န့ၣ် ကွၢ်ယံၤမၤဘၣ်လီၤ အလၢကၠူပူၤလီၤနီၤ, တိၢ်မၤဘူၣ်ခါဒီးကန့ၢ်ဝဲဒၣ်လၢ 5 လါ 6 လါလံ ဃၣ်ဃၣ်လံနီၤ တိၢ်မၤဘူၣ်ခါအံၤဒီး အဝဲဒၣ် အအိၣ်လီၤနီၤ လီၤမၢ်ဘၣ်ဒီပုၢ်ဒီဝဲၢ်မုၢ်ဟါဖါတံၢ်နီၤ, တိၢ်မၤဘူၣ်န့ၣ် ယကဘၣ်စးထီၣ်ဟ့ၣ်လီၤလီၤ ခီဖျိလၢသုဆၢပၢ်သဲနီၤ အဝဲဒၣ်ယနီၢ်ဖိပ့ၢ်ဟီ အတိၢ်မၤဘူၣ်န့ၣ်ဟီန့ၣ် ခီဖျိလၢမုၢ်ဟါဖါတံၢ်ဒီး ပုၢ်ဖိဝဲၢ်ဖိဟဲကလီၤ အိၣ်အါယံၤခါခါအံၤဘျီဒုဒီး ယစးထီၣ်ချုးဘၣ်ဆိၣ်ဒီးသီသီကစးထီၣ်လီၤနီၤ အဃိနီၤ, တၢ်တခါယီၤကဲဝဲနကၠီချ့နီၤ, ကၠီချ့ ဘၣ်ကိးမုၢ်ပၢ်လဲၣ်သ့ၣ်ညါဘၣ် ခါခါဒီးအိၣ်လၢနီၢ်ဝ့နီၤ, ကၠီချ့နဒီမၤဘူၣ်န့ၣ်တုၤလီၤလၢနပုၢ်စီၤဖီလီၤဘှံးတဂၤအံၤအိၣ်နီၤ, အဝဲန့ၣ် အဝဲ ကဲစ့ၢ်ကီး ဝဲဒၣ်လၢမ့ၢ်တလ့ကပၤသး အဝဲသးသ့ၣ်ယၤကစၢ်ယွၤနီၤ, အဃိန့ၣ် ယတဲဝဲ ယတဲစံးဘျုးစံးဖှိၣ်နကၠီမံၤယၤ စံးဘျုးဝဲပဒီပုၢ်ဝဲၢ်ခွါကၠီချ့နီၤ, အဒၣ်ဒီးပှၤဒီးဟံၣ်ဖိဃီဖိနီၤ ဒီးမိၢ်ဒီးပၢ် ပုၢ်တဝဲၢ်ခဲလၢာ်ကီးနီၤ, ဟ့ၣ်ကလဲၤတၢ်တပူၤလၢ်လၢ်နာ်က့ မၢမၤယၤအိၣ်ဒီး မၢမၤယၤဆိၣ်ဂ့ၤအထီဘိလၢတၢ်အိၣ်မူပူၤန့ၣ်တက့ၢ်. ခါဆူညါခီဒီးလိၣ်ဘၣ်သးတၢ်လဲၤထီၣ်လဲၤထီ, မ့ၢ်ဒၣ်သးတၢ်ပျံၤထီၣ်ဝါထီၣ်သးခါဆူညါကွ့ၢ်ကွ့ၢ်နီၤ လၢတၢ်ခိၣ်ကၠူတၢ်ကနၣ်အ့ၣ် ဒီးဒုၣ်ဒါမ့ၢ်အီၤမူတကိးလၢအဂ့ၤနီၤ ဖါတံၢ်ကစၢ်ဖီလီၤဘိလၢယၤဒီး ယဟ့ၣ်စံးဘျုးစံးဖှိၣ်ဘၣ်လၢတၢ်စံးဘျုးစံးဖှိၣ်ယၤဒိၣ်မးလီၤနီၤ သးခုလၢသးဒီဖျၢၣ်လီၤနီၤ. အမ့ၢ်သးဒူၣ်သးဒူၣ်နီၤ ကၠီချ့နီၤ မ့ၢ်အဝဲဒ်မ့ၢ်နၢ်ဟူလီၤဘၣ်ဒီး ယတၢ်ထူၣ်ဖၣ်စၢဒီး မ်ကလဲၤထီၣ်ပှဲၤထီၣ်တက့ၢ်နီၤ. အဃိန့ၣ် ယပုၢ်တဂၤဒီး ခါဆူညါစ့ၢ်ကီးဒီး ပကဘၣ်တဲလၢကိးကဲးဝဲနီၤ ပဟးထီၣ်လၢလီၤကိးညါကဲးနီၤ. မၤလၢတၢ်ကၠိခါယဲနလဲၤအိၣ်ဒီးကၠီလီၤတၢ် ဒိၣ်ဖုမူနၤဝဲလၢကျဲလၢအဂ့ၤဒိၣ်ဖုဟးလၢအခဲအံၤဒီး ဟးလၢယပုၢ်စီၤဖီလီၤဘိဒီး အဝဲနၤယဲဝဲနီၤ နတဲနလဲၤသီသီ အဝဲဒိၣ်ဖုမူနၤဒ်နယီၢ်ကလံၤဘၣ်နီၤ. နဃုကၠိကျဲဘၣ်လၢၤဝဲလဲၣ်, ဒိၣ်ဖုဖီၣ်လီၤက့ၤဘၣ် ဒိၣ်ဖုကျဲဂ့ၤ ဒိၣ်ဖုဟးယီၤလၢကျဲတဂ့ၤပျဲဟးသီလီၤဝဲ ဟးနၤဝဲနီၤ. အဃိန့ၣ် အဝဲဒၣ် အဃိန့ၣ် ယပုၢ်အီၤဒီး ဝဲဘုသးန့ၣ်ထၢၣ်ဖိနီၤ. အဃိန့ၣ် တၢ်ဘျုးဖးဒိၣ်နီၤ ကၠီချ့နီၤ. အဃိန့ၣ် သးဝံၣ်န့ၣ်ကၠီချ့ သးဝံၣ်ဖျၢၣ်ယၤယဲဒီး သးဝံၣ်နီၢ်ပိာ်ဘၣ်လၢနီၤ. အဃိန့ၣ် နသးဝံၣ်လီၤန့ၣ် ယမၢကၠီစီၤဖိထၢၣ်ခွါစ့ၢ်ကီး သးဝံၣ်တၢ်ဖျၢၣ်စ့ၢ်ကီးလီၤနီၤ. တခါပကမၤအါထီၣ်က့ၤ ပပုၢ်ပဝဲၢ်ပဖိပလံၤပကိးဂ့ၤနီၤ. မၤမ့ၢ်တလၢ အလၢန့ၣ် ယဖိမုၣ်ဟဲ 3 မံးနံးမွဲ မုၢ်ကိးဝဲလၢမုၢ်တကိးစ့မး, ဟဲန့ၣ်သကိးအိၣ်ကိးလီၤ. တဒံကဒံဝဲ တဒံကဒံဝဲ မၤဂ့ၤကၠီချ့ခါ တၢ်သးဝံၣ်ဖိတဖိနီၤ ဘၣ်ကွဲးထါကစၢ်အီၤဒီး စံးဝဲကစၢ်ဒီး စီၤဖီဒိၣ်ကိးခွဲးထုးဒၣ်ဝဲနီၤ. စီၤဖီဒိၣ်ကိးလီၤဝဲနီၤ. ခါသ့ၣ်ကစၢ်စီၤဖီလီၤဘှံးဒီး ကယဲၢ်အိၣ်တကိးလီၤကၠီချ့နီၤ. ကၠီချ့နီၤ. အဝဲတပှဲၤဒၣ်မ့ၢ်တၢ်သ့ၣ်နီၣ်လၢရီပာ်ကွ့ဒီးဝဲ. တၢ်သ့ၣ်နီၣ်ရီပာ်ကွ့နီၤ. အဘၣ်တၢ်အဲၣ်ထါဒီးနီၤ. ထါတၢ်အဲၣ်နီၤ. ယပုၢ်ဂၤဒီး ယပုၢ်ဂၤဒီးတၢ်အဲၣ်အိၣ်က့ၤနီၤ ခီဖျိလၢ အဝဲ ယဆိကမိၣ်လၢမုၢ်တနံၤကၠီဃုတဂၤနီၤ. နီၢ်သးခဲမၤဘၣ်ယဘၣ်န့ၣ် နီၢ်သးခဲအိၣ်ဆိးလၢ ပှၤတၢ်မုၢ်န့ၣ် ပျၢ်ဝဲတၢ်ယဟးဘၣ်နီၤ. အိၣ်ဃုာ်တဝီတဘျီဃီလၢညါစီၤနၢၤဒဲး, မုၢ်လီၤနုာ်မူတၢ်ကက့ၤထီၣ်ဘိခံမ့ၢ်ဟးက့ၤယိၤမ့ၢ်, တန့ၣ်လီၤစီလီၤအိၣ်ဝဲ လၢမုၢ်နီၢ်တၢ်ကီၢ်န့ၣ် တိၢ်ဘျဲမျီဖိတဖၣ်န့ၣ် ယိၤဝ့ၤဝီၤတုၤလၢတၢ်ဟးက့ၤ လၢဖိကဖီၣ်လီၤစဲးစု တုၤဝဲနုာ်လၢထၢဖံ လၢကပီၤကျါပျၢ်ဃုမံၤဒဲးဒဲး စီၤကီၢ်ဒ့လၢကီၢ်မိၢ်ထံး လၢတုၤလၢန့ၣ်အိၣ်လီၤန့ၣ် ယိၤဃီတုၤလီၤပာ်စီ တၢ်သ့ၣ်နီၣ်ဖိ လၢရီပာ်ကွ့ ယနီၢ်ယဟဲကၠီပာ်ကွ့လီၤ. ဖိဖိခံမ့ၢ်ဟးက့ၤလူၤန့ၣ် တမ့ၢ်လိာ်စိလိာ်အိၣ်ဘှံး လၢမုၢ်ဒီးတၢ်ခိၣ်န့ၣ် ထူဘျ့ဘျီၣ်ဖိတဖၣ်န့ၣ် ယဝံဝီတုၤလၢတၢ်ကွံ လၢဖိကဘီၣ်လီၤစဲစု တကုာ်ဝဲဒူလၢချၢဃံ လၢကပီၤကျၢဖျၢၣ်ဃုမုၢ်န့ၣ်န့ၣ် ဒ်ကီၢ်စီလၢခီမိၣ်ထံး လဲၤတုၤလၢဒ့အိၣ်လီၤန့ၣ် ယိၤဃီၤစုဟဲလီၤဘၣ်စီ တၢ်သ့ၣ်နီၣ်ဖိ လၢရီပာ်ကွံ တစိၤသးလဲၤဃုာ်လၢသ့ တကုာ်တွဲန့ၣ်ဒံးပာ်က့ၤဂ့ၤ ထံဖိသီကွံဒီးဂ့ၢ်စီတကွၢ်လၢလီၢ်ခံ ဘၣ်ကွၢ်ထွဲစီၤသးတဖု အိၣ်ဒီးကျဲဒီးဟးမုၢ်အံၤ တဂၤပှၤစီၤသးတဖုတပာ်လၢနန့ၣ် ကီၢ်ဒိၣ်မးလၢန စီၤတၢ်အဲၣ်ဝံၤန့ၣ် ထီတဃၣ်ညါအံၤ နတၢ်အဲၣ်ဘၣ်စီၤအံၤန့ၣ် မ့ၢ်လၢအအိၣ်လၢနဂ့ၤ စီၤစိဃၣ်န့ၣ်န့ၣ်လီၤမး တဂၤပှၤလၢန့ၣ်ဘၣ်တ့ၢ်လီၤဖးညီမီၢ်ဒ့အိၣ်တဃၣ်အံၤ လီၤဖးညီမီၢ်ဒ့အိၣ်တဃၣ်အံၤ နသ့ၣ်ညါန့ၣ်ဘျု တစိၤသးလဲၤဃုာ်တသ့ တကုာ်ကျဲန့ၣ်ဒံးပာ်တ့ၢ်ဂ့ၤ ထံဖိသီကွံဒီးဂ့ၢ်စီတကွၢ်လၢလီၢ်ခံ ဘၣ်ကွၢ်ထွဲစီၤသးတဖု အိၣ်ဒီးကျဲဒီးဟးမုၢ်အံၤ တဂၤပှၤစီၤသးတဖုတပာ်လၢနန့ၣ် ကီၢ်ဒိၣ်မးလၢန စီၤတၢ်အဲၣ်ဝံၤ ထီတဃၣ်ညါအံၤ နတၢ်အဲၣ်ဘၣ်စီၤအံၤန့ၣ် သ့လၢအအိၣ်လၢနဂ့ၤ စီၤစိဃၣ်န့ၣ်န့ၣ်လီၤမး တဂၤပှၤလၢန့ၣ်ဘၣ်တ့ၢ်လီၤဖးညီမီၢ်ဒ့အိၣ်တဃၣ်အံၤ စီၤစိဃၣ်န့ၣ်န့ၣ်လီၤမး တဂၤပှၤလၢန့ၣ်ဘၣ်တ့ၢ်လီၤဖးညီမီၢ်ဒ့အိၣ်တဃၣ်အံၤ တၢ်ဘျုးကိးဂၤဒဲး အီစိလၢကီ အဃိန့ၣ် မုာ်ဒိၣ်မးနီၤ ယပုၢ်သးဝံၣ်အဖျၢၣ်နီၤ တၢ်ဟ့ၣ်လီၤနၤလၢတၢ်အဲၣ်ရီပာ်ကွံန့ၣ်နီၤ တကုာ်လီၤဘၣ်ဆၣ် နလီၤဖးလံနီၤ အဝဲနကဲထီၣ်တၢ်တူၢ်ဘၣ်အိၣ်ယၤမ့ၢ်န့ၣ် ယတၢ်ဘီခါတၢ်အဲၣ်တၢ်ကွံအမုၢ်နီၤအိၣ်လီၤယဲနီၤ မ့ၢ်ဟးတီၢ်အိၣ်မးနတဲမးတၢ်န့ၣ် အဲၣ်ဘၣ်ဒ်အဲၣ်ဘၣ်အိၣ်ဝဲနီၤ အတၢ်လၢဝဲဒၣ် ပမ့ၢ်သံကိးသ့ၣ်ဆၣ်ကဲန့ၣ်ဘၣ် အကဲအကဲ တၢ်ဘျုး ဖိမုၣ်ဖါတံၢ်ကိးဂၤဒဲးနီၤ အဃိန့ၣ် သုဟ့ၣ်ဂံၢ်ဘါပှၤတကးဒံးဘၣ် ဝဲန့ၣ်သုဆၢဒိၣ် အဝဲဒၣ်သုဆၢဒိၣ်မးဘူးနီၤ လၢဟ့ၣ်ဂံၢ်ဘါက့ၤပပုၢ်ပဝဲၢ်ကဲပသးခုဖးဒိၣ်ညါနီၤ ပှၤလၢခီဖျိလၢတၢ်စူၤအီၤလံနီၤ တနံၣ်က့ၤချၢခံဘၣ် နီတနံၣ်ဒီးတၢ်ကိၢ်ခါဆၢကတီၢ်န့ၣ် ကၠီကမၤနၢၤကဲကဲအံၤ ပကကၠီလၢမ့ၢ်တလ့ဖိတဖျၢၣ်တပှဲၤစုပှဲၤဘၣ် ဟးသးဝံၣ်တတီၤတတီၤ ပကမ့ၢ်ဟ့ၣ်ပှၤသိမးဘူးနဂီၢ်ဒီး ဘၣ်ဃးခါခါတၢ်ကခါလီၤ ပလီၢ်ဘူးသူၣ်ဘူးသးယဲနီၤ မၤယဲနီၤ ပကမၤယဲနီၤ ဖဲ Christmas ခါတထံၣ်ပှၤဟးသးဝံၣ်တၢ် န့ၣ်ဘျီန့ၣ်ဒီးလၢပှၤဘူၣ်ဘှၣ်ဖိကွၢ်ပှၤအီၣ်မူးခါ ပကဟးသးဝံၣ်တၢ် ပဘၣ်မၤယဲန့ၣ်မးနီၤ အဃိန့ၣ် ပုၢ်ဖိဝဲၢ်ဖိမုၣ်ဖါတံၢ် လၢထံလၢလၢ်ပကမၤကဲန့ၣ်နီၤ ပတဲကျၢၤသ့ယဲနီၤ တၢ်ဆူညါ တဲဘၣ်မၤမံၤမံၤနီၤ ပှၤတၢ်အံၤဒ် အဝဲ မ့မ့ၢ်လၢဖဲးအီၣ်ခုဖဲးအီၣ်တ့ၢ် အဃုထၢကတလးဒ်ထံၣ်ဘၣ်ညါနီၤ ခွဲးဒီးနံၤထံၣ်အတိၢ်လီၤ ကုလီၤသူလီၤနီၤ အခဲအခဲနီၤ တဲလီၤနံၤလီၤနီၤ ယပုၢ်ခါဒ် မ့ၢ်ခံပာ်လၢတထံၣ်ဘၣ်အဃိန့ၣ်နီၤ အဃိန့ၣ် နအီၣ်စဲးဖိနီၤ အဃိန့ၣ် ဘၣ်မၤဘၣ်ဂ့ၤထံလီၤဆူလၢကၠီအိၣ်ခါန့ၣ်နီၤ ပကဆီလီၤပမုာ်နီၢ်ဘၣ်မၢဟဲသးပသးဝံၣ် အဝဲဒၣ်ဘၣ်သ့ၣ်ဆူးပှၤဝဲဘၣ်ဘၣ်ယဲနီၤ ကဲတၢ်ဘျုးဖိ ပုၢ်ဝဲၢ်ဖိမုၣ်ဖါတံၢ်ကိးဂၤဒဲးနီၤ bye bye.